တဲတၢ်လၢပျၢၤတဖျၢၣ်, တၢ်လၢပျၢၤတဖျၢၣ်အံၤန့ၣ် အမံၤလၢ ဘၣ်မတၤလဲၣ် ပှၤကညီန့ၣ် အတၢ်မံၤဃုအိၣ်ဃုလီၤစ့ၢ်န့ၣ် အမုၢ်အလၢ်တအိၣ်ဘၣ်. တဲဝဲဒၣ်လၢပျၢၤန့ၣ် ယွၤန့ၣ် အတၢ်တ့လီၤတၢ်ကိးမံၤ, တ့လီၤမူခိၣ် တ့လီၤဟီၣ်ခိၣ် တ့လီၤတၢ်ဖိဃူ တ့လီၤတၢ်ဖိဃၢ်, တၢ်လၢခိ တၢ်လၢထံ နီၢ်ဖိမံၤဖိ စ့ၢ်ဒိၣ်ဝၣ်ပှၢ် ဆၣ်ဖိကီၢ်ဖိတမံၤလၢ်လၢ်ခဲလၢာ်ခဲဆ့, ဝံၤဒီးလၢကတၢၢ်န့ၣ်ဒီး တ့လီၤစ့ၢ်ကီးပှၤကညီ တဘျီန့ၣ် တုၤမ့ၢ်အတၢ်တ့လီၤဆၣ်ဖိကီၢ်ဖိ ဒီးတ့လီၤပှၤကူ တ့လီၤပှၤကညီဝံၤတဘျီန့ၣ်ဒီး ယွၤန့ၣ် အတၢ်လိၣ်ဘၣ်ဝဲလၢ တၢ်ဖိဃူတၢ်ဖိဃၢ် ဆၣ်ဖိကီၢ်ဖိ ပှၤကူပှၤကညီန့ၣ် အတၢ်ဂုၤထီၣ်ဆီထီၣ် လီၤစၢၤလီၤစွဲန့ၢ်က့ၤအချံအစၢၤဆူညါခီပၤ မၤသးဒ်န့ၣ်အဃိဒီး ယွၤန့ၣ် အတၢ်ကိးန့ၢ်ဆၣ်ဖိကီၢ်ဖိတမံၤဘၣ်တမံၤ တမံၤဒီးမံၤ, ဒ်သိးအကထုးကါဝဲစ့ၢ် လၢအလိၣ်ဘၣ်အိၣ်ဃုဆိးဃု ဘၣ်ကၠီလီၤအသး ဒံၣ်ထီၣ်ဒၢထီၣ် ဂုၤထီၣ်ဖးထီၣ် ဆံးကၢ်လီၤအဒံၣ်အိၣ်ဖျဲၣ်လီၤအဖိန့ၣ် လၢမုၢ်မတၤအခါလဲၣ်. ဒီးတၢ်ဖိတၢ်ဃၢ်ကိးမံၤန့ၣ် တုၤမ့ၢ်ဟဲအိၣ်ယွၤ, ဒီးယွၤတဲအီၤလၢ အအံၤန့ၣ် နက့ၤအိၣ်ဃုဆိးဃု, နက့ၤဘၣ်ကၠီလီၤကွၢ်နသးဝံၤတဘျီန့ၣ်ဒီး ဟဲက့ၤတဲယၤ ဒီးနလိၣ်ဘၣ်တၢ်ဆၢကတီၢ်ခဲလၢာ်ခဲလၢာ်န့ၣ်ဒီး က့ၤတဲဒီးယၤ တဘျီနီၤ. တဘျီန့ၣ်ဒီး တုၤမ့ၢ်လၢ ဆၣ်ဖိကီၢ်ဖိတမံၤဒီးတမံၤ အတၢ်က့ၤအိၣ်ဃုဆိးဃုလီၤသး ဒီးဘၣ်ကၠီလီၤသးဝံၤတဘျီန့ၣ်ဒီး အတၢ်က့ၤအိၣ်က့ၤဒီးကစၢ်ယွၤဒီး က့ၤအိၣ်ကစၢ်ယွၤ, ကစၢ်ယွၤထုးကါကဒီးတဲဒၣ်လၢ အအံၤနလိၣ်ဘၣ်တၢ်ဆၢကတီၢ်လၢ နကအိၣ်ဃုဆိးဃု နကဘၣ်ကၠီလီၤနသး ဒီးနကဒံၣ်ထီၣ်ဖးထီၣ်နဖိလၢမုၢ်တၤအခါလဲၣ်. တၢ်ဖိဃၢ်ကိးမံၤကိးမံၤဒီး တဲဆၢဝဲဒၣ်စ့ၢ်နီၤ, တဲဒ်သိးဒီးထိၣ်သ့ၣ်တဖၣ်န့ၣ်, ထိၣ်ဖိယုၢ်ဖိသ့ၣ်တဖၣ်န့ၣ်, တဲဝဲဒၣ်လၢသးလိၣ်ဘၣ်လၢတၢ်ကိၢ်ခါဆၢကတီၢ်, တမ့ၢ်လၢဒုးမံၤနၤဒုးမ့ၢ်စးလၢန့ၣ်ဂၤနီၤ. ဒီးသးဟုၣ်သးဒံၣ်န့ၣ် န့ၣ်တမ့ၢ်လၢ 2 နွံ 3 နွံန့ၣ် သးဖိန့ၣ် ကဖးထီၣ်လီၤ. မ့မ့ၢ်ဒီးလၢပနၢ်ဒီးလၢကျီၢ်ဒီး တဲဆၢကစၢ်ယွၤတဲဘၣ်ဒၣ်လၢ သးလိၣ်ဘၣ်လၢအိၣ်ဃုဆိးဃုလီၤသး, သးလိၣ်ဘၣ်လၢဘၣ်ကၠီလီၤသးန့ၣ် လၢတၢ်ကိၢ်ခါဆၢကတီၢ်က့ၤ, ဘၣ်ဆၣ်သးဝဲဒၣ်န့ၣ် သးနီၢ်ကစၢ်ဒိၣ် သးဘၣ်ဒၢသးဖိန့ၣ်န့ၣ် 6 လါ 7 လါ, အဃိန့ၣ် သးကဘၣ်အိၣ်ဖျဲၣ်လီၤသးဖိလၢတမ့ၢ်လၢ ဘုဘၣ်ထီၣ် ပှၤကူးဘုခါလၢဆူအမဲာ်ညါဘၣ်န့ၣ် ဒုး พฤศจิกา ธันวา มกรา လၢန့ၣ် မ့မ့ၢ်ဒီးလၢဆွံဒီး တဲဘၣ်ကစၢ်ယွၤတဲဝဲဒၣ်လၢ သးဝဲဒၣ်န့ၣ် သးလိၣ်ဘၣ်ဘၣ်ကၠီလီၤသးလၢတၢ်စူၤခါ, တမ့ၢ်လၢဒုးတုလါ, တမ့ၢ်လၢဒုးကၣ်ယါ, လၢဒုးတုလါ, သးဘၣ်ကၠီဝံၤဒီးလါခံလါန့ၣ်ဒီး သးကဖှံထီၣ်သးဖိလီၤ. တၢ်ဖိဃၢ်လၢအဂၤန့ၣ် ကိးမံၤကိးမံၤလၢအဂၤန့ၣ် ယွၤထုကါအီၤဒီး တဲဆၢဝဲဒၣ်စ့တထံၣ်ဃီ, စ့တဘျီဃီ. ဘၣ်ဆၣ်တုၤမ့ၢ်အတုၤလၢယွၤထုကါပှၤကညီမုာ်ဝဲဒၣ်အတၢ် က့ၤမံၤဃုအိၣ်ဃုလီၤသးဝံၤတဘျီန့ၣ်ဒီး ထုကါဝဲဒၣ် ပှၤကညီတခီဒီးတဲဆၢဝဲဒၣ်တစ့ဒီး တဲဒၣ်လၢအါ ကစၢ်ယွၤကိးလၢတခိၣ်တဘျီ, အါ တၢ်တခါအံၤ ကယါတဘၣ်ဒ်လီၤ ကစၢ်ဧၢ, ယကက့ၤထိလီၤမံၤဃုလီၤကွၢ်သးအိၣ်တဘျီဒီးမး. တဘျီန့ၣ်ဒီး ယွၤန့ၣ်ဒီးအဲၣ်န့ၢ်အီၤ, ယွၤအဲၣ်န့ၢ်အီၤတဲ မ့မ့ၢ်ဒ်န့ၣ်ဒီးဒ်န့ၣ်ယါ, နကက့ၤထိလီၤထီၣ်ကွၢ်တဘျီဒီး နကက့ၤမၤပျါလီၤကွၢ်တဘျီဒီး ဝံၤတဘျီဒီးက့ၤတဲဘၣ်ယၤအီၤ. တဘျီန့ၣ်က့ၤဒီး ဒီးတုၤမ့ၢ်အက့ၤအိၣ်ဒီးကစၢ်ယွၤခံဘျီတဘျီ, ကစၢ်ယွၤတဲအီၤဒီး အ့ နတၢ်လီၤတံၢ်လီၤဆဲးအိၣ်လံဧါအံၤ, နလိၣ်ဘၣ်တၢ်ဆၢကတီၢ်ခဲလၢာ်, လၢနကမံၤဃုအိၣ်ဃုလီၤသး ဒီးနက ဒ့ၣ်ထီၣ်ဒၢထီၣ်, ဖိအိၣ်ထီၣ်လၢနလိၤ ဒီးနကအိၣ်ဖျဲၣ်နဖိ, ပှၤကညီဒီး တဲဆၢကစၢ်သးတဲဒၣ်လၢ တၢ်ခါအံၤမ့ၢ် အမၤသးဒ်လီၤကစၢ်ဧၢ, လီၤဂာ်မ့ၢ်ညီတပီၢ်လီၤတံၢ်လီၤဆဲးဒ်လီၤ, ယကက့ၤကနၣ်ဒီးပှၤတဘျီဒီးမး ပှၤကညီအံၤ မ့ၢ်တဲအဂ့ၢ်န့ၣ်လီၤနံၤနီၤ, တဘျီန့ၣ်ဒီး ယွၤဂၤဒီးမၤဝဲဒၣ်တသ့ အဲၣ်န့ၣ်အီၤဒီး, တဘျီန့ၣ် အဝဲက့ၤထိလီၤမံဃုအိၣ်ဃုလီၤစး, ဒီးဆၢဘျီတဘျီ, ဝံၤတဘျီန့ၣ် လဲၤအိၣ်ဒီးကစၢ်ယွၤဒီး တဘျီညါအံၤန့ၣ် ကစၢ်ယွၤတဲလၢ အအံၤန့ၣ်လီၤတံၢ်လံဧါ, အဝဲတဲဆၢယွၤလၢ ကစၢ်ဧၢ တၢ်တခါအံၤန့ၣ်ဒီး အမၤသးဒ်လဲၣ်န့ၣ်, ကနၣ်ကနၣ်ဒီးတလီၤတံၢ်လီၤဆဲးဒ်လဲၣ် တၢ်တခါအံၤ, ဒီးတဘျီန့ၣ်ဒီး တဘျီဘျီတလီၤတံၢ်, ခံဘျီဘျီတလီၤတံၢ်, သၢဘျီဘျီတလီၤတံၢ်, ယွၤတဂၤန့ၣ်ဒီး မ်အသးဒ်သိးပှၤဟီၣ်ခိၣ်ဖိအိၣ်ဘျီဘျီက့ၤသၢ, သးဂ့ၤတလၢတကၠီ ဘၣ်အိၣ်တဘျီဘျီက့ၤဂၤနီၤ, တၢ်စးထီၣ်တဲဆၢညါလၢတၢ်ဒိၣ်ဆူၣ်ဒိၣ်စါအဃိဒီး, တဘျီဘျီတလီၤတံၢ်ဒံး, ခံဘျီဘျီတလီၤတံၢ်ဒံး, သၢဘျီဘျီတလီၤတံၢ်ဒံး, မ့မ့ၢ်ဒ်န့ၣ်န့ၣ် မၤအီၤလူၤနံၣ်ကျၢၤ, မၤအီၤလူၤနံၣ်လူၤလါဖဲန့ၣ်ဃီဃီ မၤသးဒ်န့ၣ်အဃိဒီး ပှၤကညီန့ၣ် က့ၤကိးခံဒီး ဟဲအိၣ်ကစၢ်ယွၤတဘူၣ်လၢၤ. အဃိန့ၣ် ပှၤကညီန့ၣ် တုၤလၢမုၢ်မဆါတနံၤညါအံၤ အတၢ်မံဃုာ်အိၣ်ဃုာ်ဆိးဃုာ်လီၤစၢ်န့ၣ် အတၢ်အိၣ်ထီၣ်ဖိအိၣ်ထီၣ်လံၤန့ၣ် အမုၢ်အလါတအိၣ်နီတမံၤလၢၤဘၣ်. မၤဝဲဒၣ်လူၤနံၣ်ကျၢၤလီၤန့ၣ်ဘျီန့ၣ် ကွၢ်လၢအသးအဲၣ်ထီၣ်န့ၣ် တကးမုၢ်တကးလါ တဒွးမုၢ်တဒွးလါနီတမံၤဘၣ် တုၤမုၢ်မဆါတနံၤညါအံၤ ဒီးတၢ်လၢပျၢၤတဖျၢၣ်အံၤဒီး ကတၢၢ်ဝဲဒၣ်ဖဲအံၤလီၤ. ဘၣ်ဆၣ် ပလိၣ်ဘၣ်လၢတဲတၢ်လၢပျၢၤတဖျၢၣ်အခီပညီတကဲးဖိနီၤ, မ့တမ့ၢ်ဒ်န့ၣ်ဘၣ်န့ၣ်ဒီး ပှၤကနၢ်ပၢၢ်ဘၣ်ဖုးဝဲဒၣ်လၢ ပတဲနၢ်စံၣ်နၢ်ကၠိတၢ်ဃီလီၤ. အနီၢ်တမ့ၢ်ဒ်န့ၣ်ဘၣ်. တၢ်လၢပျၢၤအံၤန့ၣ် တၢ်လၢပျၢၤလၢပှၤမံၤပှၤပှၢ်တဲဝဲဒၣ်လၢခံလၢပျၢၤကျါလီၤ. လၢခီၣ်ထံးတထံၣ် တၢ်လၢပျၢၤတဖျၢၣ်အံၤန့ၣ် ဒုးနဲၣ်ဖျါထီၣ်ဝဲဒၣ်လၢ ပှၤမံၤပှၤပှၢ်လၢပျၢၤန့ၣ် အိၣ်ဒီးတၢ်ကွၢ်နီၣ်ကွၢ်ဆီ, ဘၣ်ဃးဒီးဆၣ်ဖိကီၢ်ဖိအတၢ်ဂုၤထီၣ်ဖးထီၣ်, ဒီးကွၢ်နီၣ်ကွၢ်ဆီစ့ၢ်ကီးပှၤကညီအတၢ်အိၣ်ထီၣ်အဖိအလံၤ မ့မ့ၢ်လၢတၢ်ဖိဃာ်န့ၣ် အိၣ်ဒီးတၢ်ဆၢတၢ်ကတီၢ်လၢအကဘၣ်ဂုၤထီၣ်ဖးထီၣ်, ဘၣ်ဆၣ်မ့မ့ၢ်လၢပှၤကူပှၤကညီပှၤဟီၣ်ခိၣ်ဖိန့ၣ် အတၢ်ဆၢတၢ်ကတီၢ်လၢအကအိၣ်ဃုဆိးဃုလီၤစၢ်, ဒီးကအိၣ်ထီၣ်အဖိကအိၣ်ထီၣ်အလံၤန့ၣ် အတၢ်ဆၢကတီၢ်တအိၣ်ဘၣ်. ပှၤမံၤပှၤပှၢ်လၢပျၢၤန့ၣ် အမၤနီၣ်ဝဲဒၣ်လၢထးတဖျၢၣ်အပူၤ, ထးတဖျၢၣ်န့ၣ် တဲဝဲဒၣ်ဒ်အံၤနီၤ, တၢ်ကိးမံၤကိးမံၤကၠီတီၤ, တၢ်ကၠီတတီၤပှၤကညီ, အခီပညီ တၢ်ကိးမံၤကိးမံၤ အခီပညီလၢဆၣ်ဖိကီၢ်ဖိကိးမံၤကိးမံၤအိၣ်ဒီး အဘၣ်ကၠီဒီးတၢ်ဆၢတၢ်ကတီၢ်အိၣ်ဝဲ, မ့မ့ၢ်လၢပှၤဟီၣ်ခိၣ်ဖိ မ့မ့ၢ်လၢပှၤကညီဃီဒီး အတၢ်မံဃုအိၣ်ဃုလီၤစၢ်န့ၣ် အတၢ်ဆၢကတီၢ်အမုၢ်အလါတအိၣ်, အခီပညီဒ်လီၤထးတဖျၢၣ်အံၤ, အခီပညီလၢ ပှၤမံၤပှၤပှၢ်လၢပျၢၤသ့ၣ်တဖၣ်န့ၣ် သ့ၣ်ညါနၢ်ပၢၢ်ဝဲဒၣ်လၢ ဆၣ်ဖိကီၢ်ဖိန့ၣ် အိၣ်ဒီးအမုၢ်အလါ အဆၢကတီၢ်လၢအကဘၣ်ဒံးထီၣ်ဒီးဖးထီၣ် မ့မ့ၢ်ပှၤကညီန့ၣ် အမုၢ်အလါအဆၢကတီၢ်တအိၣ်ဘၣ်. အဃိန့ၣ် လၢတၢ်သ့ၣ်ညါနၢ်ပၢၢ်အံၤအဃိန့ၣ်ဒီး ပှၤမံၤပှၤပှၢ်ဒုးအိၣ်ထီၣ်န့ၢ်က့ၤအလုၢ်အလၢ် လၢတၢ်ကဲဒီးမၤဝၤန့ၣ် ကဘၣ်မ့ၢ်ဝဲမါတဂၤဒီးဝၤတဂၤ, ပှၤကညီအံၤ အိၣ်ဒီးအသူၣ် အိၣ်ဒီးအသး, အိၣ်ဒီးတၢ်ခိၣ်ဖီ အိၣ်ဒီးတၢ်မဲာ်ဆှး အိၣ်ဒီးဂံၢ် အိၣ်ဒီးဂ့ၢ် အိၣ်ဒီးအလုၢ် အိၣ်ဒီးအလၢ်, ဒီးမၤဝၤန့ၣ် ကဘၣ်အိၣ်မူအိၣ်ဂဲၤဒ်လုၢ်လၢ်ဂံၢ်ဂ့ၢ်အိၣ်ဝဲအသိး, အိၣ်ဒီးတၢ်ပၢသူၣ် အိၣ်ဒီးတၢ်ပၢသး, ကမၤဒ်သိးလၢဆၣ်ဖိကီၢ်ဖိ တၢ်ဖိဃူတၢ်ဖိဃာ်တသ့ဘၣ်. ပှၤဖီခွါတနံၤ လဲၤအိၣ်ဃုာ်ဒီးပိာ်မုၣ်လၢအံၤတဂၤ, တသီ လဲၤအိၣ်ဃုာ်ကဒီးပိာ်မုၣ်လၢန့ၣ်တဂၤ, မၤကဒီးတနံၤ လဲၤအိၣ်ဃုာ်ကဒီးလၢအသီဒီးတဂၤ, ဒ်သိးလၢပနၢ်တၢ်တီန့ၣ်တသ့ဘၣ်. တၢ်အံၤမ့ၢ်ဝဲတၢ်လၢပျၢၤတဖျၢၣ်အံၤအခီပညီ, လၢအမ့ၢ်ဝဲဒၣ် တၢ်စိတၢ်ကမီၤလၢအဒိၣ်အစီၣ်, တမ့ၢ်တၢ်တဲဂူတဲဂီၤ တမ့ၢ်တၢ်တဲနးစံးနးကိၤတၢ်ဘၣ်. ဆိကမိၣ်စ့ၢ်လၢ ပကတဲလီၤကွၢ်တၢ်လၢပျၢၤတဖျၢၣ်အံၤ အခီပညီပှဲၤအံၤ, တၢ်ဘျုးကိးဂၤနီၤ.